ယွၤဘျုးဖှိၣ်ဒိၣ်မး လၢဒီတနၤညါတၢ်မံ ပမ့ၢ်ပှၤ ပမ့ၢ်ဘၣ်ပဝဲမုာ်မုာ်ခုၣ်ခုၣ် ပဝဲထီၣ်ဘၣ်ပှၤဒီးတၢ်ဂံၢ်တၢ်ဘါဒိၣ်ကတၢၢ် လၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ ဟ့ၣ်ဒံးပှၤတၢ်ခွဲး လၢပကပာ်ဖှိၣ်ထီၣ်ဘၣ်ဒံးပသး လၢပကဘူၣ်သကိးဘါသကိးဘၣ်ဒံးအီၤအဂီၢ်အဃိသတးဒီး လၢသးဒီဖျၢၣ်ပစံးဘျုးဘၣ်က့ၤကစၢ်ယွၤဘျုးဖှိၣ်ဒိၣ်မးန့ၣ်လီၤ. ဒ်န့ၣ်အသိး တချုးလၢပဆၢဂ့ၤဆၢဝါလိာ်ဒံးပသး ကဒဲကဒဲဒံးဘၣ်ဒီး တၢ်ဆိကတၢၢ်န့ၣ် ပကဆၢဂ့ၤဆၢဝါသကိးပကစၢ်ယ့ၣ်ၡူးခရံာ်သးဘိ လၢနံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢန့ၣ်လီၤ. တၢ ခံ သၢ, နံၣ်လၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိးလီၤ ပသးအိၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး မိၢ်ပၢ်ခိၣ်နၢ် လၢအိၣ်လၢသရိာ်စီဆှံပူၤကိးဒ်နီၢ်ဂၤဒဲးလၢဂီၤလၢအဂ့ၤန့ၣ်လီၤ. တၢ်ဘျုးဒိၣ်မး ဒ်န့ၣ်အသိး လၢပဒီပုၢ်ဝဲၢ်ပခိၣ်ပနၢ်မိၢ်ပၢ်တနီၤနီၤအဂီၢ်ဒီး ဆၢကတီၢ်ဝဲအံၤ တနီၤကမ့ၢ်ဒီတနံၤကျၢၤညါ တၢ်ဖံးတၢ်မၤ မၤတၢ်ဝံၤ ဒီးဟဲက့ၤအိၣ်ဘှံးသးဒီးကမ့ၢ်ဟါလၢအဂ့ၤ, ဒီးဒ်န့ၣ်အသိးတနီၤကမ့ၢ်နၤလၢအဂ့ၤလၢဂီၤကိးစ့ၢ်ကီးန့ၣ်လီၤ. ပဆၢဂ့ၤဆၢဝါလိာ်သကိးပသးလၢယွၤအမံၤ, မ်ယွၤတၢ်ဆိၣ်ဂ့ၤကဘၣ်လၢက့ၤ ပဝဲယွၤအပှၤဂီၢ်မုၢ်ကိးဒ်နီၢ်ဂၤဒဲးန့ၣ်တက့ၢ်. ယကဖးထီၣ်လံာ်စီဆှံတတီၤ မ့ၢ်ဝံၤဒီးပကအိးထီၣ်သကိးပတၢ်ဘူၣ်တၢ်ဘါတဘျီညါအံၤလၢတၢ်ထုကဖၣ်န့ၣ်လီၤ. လံာ်ရိမ့ၤအဆၢဒိၣ် 15 အဆၢဖိ 13, လံာ်ရိမ့ၤအဆၢဒိၣ် 15 အဆၢဖိ 13, ဒီးမ်တၢ်မုၢ်လၢ်အကစၢ် မၤပှဲၤသုဒီးကယဲၢ်တၢ်သးခု, ဒီးတၢ်ဃူတၢ်ဖိးလၢတၢ်နာ်အဃိ, ဒ်သိးသုကအါထီၣ်လၢတၢ်မုၢ်လၢ် လၢသးစီဆှံအစိအကမီၤန့ၣ်တက့ၢ်. ပဃ့ဘါထုကဖၣ်. ယွၤပကစၢ်အိၣ်လၢမူခိၣ်ဧၢ, လၢသးဒီဖျၢၣ်ပစံးဘျုးနၤဒိၣ်မး, ပသ့ၣ်ညါလီၤ. နအဲၣ်ပှၤ, နဆိၣ်ဂ့ၤပှၤ, နပာ်မူပှၤ, တမ့ၢ်လၢပတၢ်ဂ့ၤဒၣ်ပဝဲဘၣ်. မ့မ့ၢ်တခီခီဖျိလၢနတၢ်အဲၣ်ပှၤတခီတၢၢ်အဃိသတးဒီး, ပဒိးန့ၢ်ဘၣ်ဒံးတၢ်မူအသါ, အဒိၣ်ကတၢၢ်နဂံၢ်ပှၤလၢပှၤမူသ့ၣ်တဖၣ်အကျါ, တုၤလီၤလၢဆၢကတီၢ်ဒီးနၣ်ရံၣ်ခဲအံၤအဃိသတးဒီး, တၢ်ဘျုးဒိၣ်မးန့ၣ်လီၤ. မ်နမံၤကဘၣ်တၢ်စံးထီၣ်ပတြၢၤအီၤ, မၤလၤကပီၤအီၤစိၤစိၤဃၣ်ဃၣ်န့ၣ်တက့ၢ်. ယွၤပကစၢ်ဧၢ, ပမ့ၢ်ဘၣ်ကွၢ်က့ၤဘူးကတၢၢ်မုၢ်တနၤညါအံၤအတၢ်မံလီၤ. နပုၢ်မံပှၤ, ပမ့ၢ်ဘၣ်ပဝဲမုာ်မုာ်ခုၣ်ခုၣ် ပဝဲထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ပဒိးန့ၢ်ဘၣ်ဒံးကလံၤအဆှံလၢနဟ့ၣ်ကလီပှၤ လၢ 2024 သီတသီလၢဂီၤလၢသီဒ်အံၤအဃိသတးဒီး, တၢ်ဘျုးလီၤ. အဒိၣ်ကတၢၢ်ကတီၢ်ဒီးနၣ်ရံၣ်ခဲအံၤ လၢပတၢ်ပာ်ဖှိၣ်ထီၣ်သကိးပသး လၢတၢ်လံာ်စီဆှံပူၤမ့ၢ်ဂ့ၤ, လၢတၢ်လီၢ်အါပူၤအါတီၤမ့ၢ်ဂ့ၤ, ကစၢ်သးဘိယွၤကအိၣ်ဒီးပှၤ ပတၢ်ဘူၣ်တၢ်ဘါတဘျီညါအံၤ, တၢ်လၢကစၢ်သးဘိယွၤအဲၣ်ဒိးတဲပှၤဒုးနၢ်ဟူပှၤသ့ၣ်တဖၣ်စ့ၢ်ကီး, ပျဲနသးမုၢ်စီဆှံဒုးစံးဒုးကတိၤဒုးနၢ်ပၢၢ်ဘၣ်ပှၤန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးပသရၣ်မုၣ်, လၢကဟ့ၣ်ခီဟ့ၣ်နီၤကစၢ်ယွၤအကလုၢ်ကထါတၢ်မ့ၢ်တၢ်တီစ့ၢ်ကီး, ကမ့ၢ်တၢ်ဟဲခီဖျိအသးလၢနၤ, ဖှူအီၤလၢနသးမုၢ်စီဆှံ, ဒ်န့ၣ်အသိးတၢ်ထုကဖၣ်ယူၢ်ပျၢ်မ့ၢ်ဂ့ၤ, တၢ်သူၣ်ဝံၣ်သးဆၢလၢကသီၣ်ထီၣ်မ့ၢ်ဂ့ၤ, ကမ့ၢ်တၢ်လုၢ်လၢအဘၣ်နသး, ဒီးကတုၤထီၣ်ဘၣ်ဆူနအိၣ်ကသ့န့ၣ်မၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ပဘၣ်စူးကါစ့ၢ်ကီး မ့ၣ်အူလဲ connection သ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး ပလဲ connection တၢ်အိၣ်သးသ့ၣ်တဖၣ်စ့ၢ်ကီး, ယွၤပှၤဂီၢ်မုၢ်လၢအိၣ်လၢတၢ်လီၢ်ယံၤကိးဒ်နီၢ်ဂၤဒဲး, ကနၢ်ဟူဘၣ်ကစၢ်သးဘိယွၤအကလုၢ်ကထါရှဲရှဲလဲလဲအဂီၢ်မၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံး ပသရၣ်မုၣ်မၤအ့စ့ၢ်ကီး လၢတၢ်ဟ့ၣ်လီၤသး လၢတၢ်ခီၣ်ထွဲစဲးဖီကဟၣ်မ့ၢ်ဂ့ၤ, ဒ်န့ၣ်အသိးလၢတၢ်ရၤလီၤကစၢ်သးဘိယွၤအကလုၢ်ကထါမ့ၢ်ဂ့ၤ, ကစၢ်သးဘိယွၤကအိၣ်ဒီးအီၤ ကဆိၣ်ဂ့ၤဘၣ်ဒံးအီၤ ဟ့ၣ်ဒီးတၢ်ကူၣ်သ့တၢ်သ့ၣ်ညါလၢပှဲၤ, အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးပပုၢ်လၢမၤသကိးတၢ်သ့ၣ်တဖၣ်စ့ၢ်ကီး, ဟ့ၣ်ဒံးအီၤမဲာ်ချံဂံၢ်ဘါ သးဂံၢ်ဘါနီၢ်ခိဂံၢ်ဘါစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ယွၤပကစၢ်ဧၢ, ပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ဆိၣ်ဂ့ၤဒံးပပုၢ် လၢကဆှၢပှၤလၢတၢ်ဒ့စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဒံးယွၤပှၤဂီၢ်မုၢ် လၢအိၣ်လၢတၢ်လီၢ်အဘူးအယံၤကိးဒ်နီၢ်ဂၤဒဲး, လၢတၢ်သးတဖျၢၣ်ဃီလၢတၢ်ဆၢန့ၢ်ဘၣ်နၤအပူၤ, အဝဲသ့ၣ်တဖၣ်တၢ်ပာ်ဖှိၣ်ထီၣ်သး အဃိသတးဒီးကစၢ်သးဘိယွၤဧၢ, လၢတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤ ပကနၢ်ဟူဘၣ်ကစၢ်သးဘိယွၤအကလုၢ်ကထါရှဲရှဲလဲလဲအဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်က့ၤပဝဲတဂၤဘၣ်တဂၤ လၢပတၢ်ပာ်ဖှိၣ်ထီၣ်ပသးလၢကတီၢ်ဒီးနၣ်ရံၣ်ခဲအံၤ ပမ့ၢ်ပာ်ဖှိၣ်ထီၣ်ပသး, ပမ့ၢ်ဟဲခီလီၤဘၣ်ဆၣ်သနာ်က့ဒီး, တုၤမ့ၢ်ပက့ၤလီၤတခီ ယွၤအကလုၢ်ကထါသ့ၣ်တဖၣ် ကအီၣ်ဂီၤကွံာ်ပသး, ဒီးပကမူဒံးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသိၣ်ပှၤအသိးကသ့န့ၣ်, ဆိၣ်ဂ့ၤမၤစၢၤဘၣ်ပှၤန့ၣ်တက့ၢ်. ပဒိးပၢဒိးအးလီၤပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလၢနစုပူၤ လၢလၢပှဲၤပှဲၤန့ၣ်လီၤ. ပၢပၢဆှၢခုကယာ်ပှၤဒ်တၢ်ဘၣ်နသး, ပဃ့ခီဖျိမုၢ်ဖိအကစၢ်ယ့ၣ်ၡူးခရံာ်မံၤလီၤပၢ်လၢမူခိၣ်ဧၢ, အၤမ့ၣ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, လၢတၢ်သးဝံၣ်စံးထီၣ်ပတြၢၤသကိးကစၢ်ယွၤအဂီၢ်န့ၣ်, ပထါသးဝံၣ်အနီၣ်ဂံၢ်တုၤဝဲဒၣ်လၢ ထါသီ 355, ထါသးဝံၣ်အနီၣ်ဂံၢ် 355, ပျဲယ့ၣ်ၡူးဟဲနုာ်လၢနသး, ပကွဲမုာ်ဘၣ်ယွၤပှၤဂီၢ်မုၢ်ပှၤစီဆှံကိးဒံနီၢ်ဂၤဒဲးအဒိၣ်ကတၢၢ်, ပခိၣ်ပနၢ်သ့ၣ်တဖၣ်လၢကဟဲဆှၢပှၤလၢတၢ်သူၣ်ဝံၣ်သးဆၢန့ၣ်လီၤ. ထါသီ 355, ပျဲယ့ၣ်ၡူးဟဲနုာ်လၢနသး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ယွၤပှၤဂီၢ်မုၢ်ကိးဒ်နီၢ်ဂၤဒဲးလၢသးဝံၣ်စံးထီၣ်ပတြၢၤယွၤ, ဃုာ်ဒီးပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲပှၤမ့ၢ်ဂ့ၤ, ပပုၢ်လၢဆှၢပှၤလၢတၢ်ဒ့မ့ၢ်ဂ့ၤန့ၣ်လီၤ. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ လၢတၢ်ဟံးန့ၢ်သကိးသးတၢ်ဂံၢ်တၢ်ဘါအဂီၢ်န့ၣ် ပသရၣ်မုၣ်နီၢ်ကစၢ်ဒၣ်ဝဲဃုထၢထီၣ်ဒၣ်လံာ်စီဆှံခံတီၤ, တၢတတီၤဖျါဒၣ်ဖဲ လံာ်ထါစံးထီၣ်ပတြၢၤ 46 အဆၢဖိ 1, လံာ်ထါစံးထီၣ်ပတြၢၤ 46 အဆၢဖိ 1, ယွၤမ့ၢ်ပတၢ်ပူၤဖျဲးအလီၢ်, ဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. ခံတီၤတတီၤန့ၣ်ဖျါဒၣ်ဖဲ လံာ်ခံကွဲးနီၣ်တၢ်အဆၢဒိၣ် 20 အဆၢဖိ 15, လံာ်ခံကွဲးနီၣ်တၢ်အဆၢဒိၣ် 20 အဆၢဖိ 15, ဒီးစံးဝဲဒၣ်, ကယဲၢ်ယူဒၤဖိ, ဒီးပှၤအိၣ်ဝဲဆိးဝဲလၢယရူၤၡလ့ၣ်အပူၤသုဝဲဒၣ်, ဒီးနဲဒၣ်စီၤယဟိၤၡဖးဧၢ, ကနၣ်တက့ၢ်. ယွၤစံးဘၣ်သုဒ်အံၤ, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်လၢပှၤဂီၢ်မုၢ်ဖးဒိၣ်အံၤအဃိတဂ့ၤ. အဂ့ၢ်ဒ်အံၤ, တၢ်ဒုးသုန့ၣ် တမ့ၢ်ဘၣ်သုတၢ်ဘၣ်, မ့ၢ်ယွၤတၢ်လီၤ. မ်ကစၢ်ယွၤကဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤပှၤကိးဒ်နီၢ်ဂၤဒဲးန့ၣ်တက့ၢ်. မုၢ်ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢကလုၢ်လီၤပှၤလၢကစၢ်ယွၤကလုၢ်ကထါန့ၣ်မ့ၢ်ဝဲဒၣ် ပဝဲၢ်မုၢ်သရၣ်မုၣ်လ့ဝါၡံန့ၣ်လီၤ. ခဲပ့ၤလီၤက့ၤတၢ်ဆၢကတီၢ်လၢအစုပူၤလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲးလီၤ. တၢ်ဘျုး, အဆိစံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢမုၢ်တဂီၤညါအံၤ ပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒီးစံးဘျုးဘၣ်စ့ၢ်ကီးတၢ်အိၣ်ဖှိၣ် လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢပကမၤသကိးဘၣ်တၢ် လၢဂီၤထၢၣ်သၢတၢ်ဘါဒ်အံၤ တဘျီဘၣ်တဘျီအဃိန့ၣ်လီၤ. 2024 နံၣ် ပခီဖျိတ့ၢ် ပမ့ၢ်ကွၢ်လၢလါ January တုၤလၢလါ December န့ၣ် ပခီဖျိတ့ၢ်ဘၣ်ဝဲဒၣ် တဂၤဘၣ်တဂၤန့ၣ် ပခီဖျိပတၢ်လဲၤခီဖျိတဒ်သိးလိာ်သးဘၣ်. ပကလဲၤခီဖျိဘၣ်တၢ်ကလုာ်ကလုာ်လီၤ. တဂၤဒီးတဂၤန့ၣ် ဘၣ်ဆၣ်ပသ့ၣ်ညါလၢကစၢ်ယွၤဆှၢခီဖျိပှၤ, ဒီးပလဲၤခီဖျိဘၣ်အီၤ, ဒီးပနုာ်လီၤဘၣ်ဆူ 2025 နံၣ် လွံၢ်သီတသီပှဲၤဒီးယွၤအဘျုးဖှိၣ်တၢ်ဆိၣ်ဂ့ၤန့ၣ်လီၤ. ဒီးပမ့ၢ်ကွၢ်လၢပလံာ်ထါသးဝံၣ်အသီ 392 နီၤ, ထါသီ 392 လၢအခိၣ်တီမ့ၢ်ဝဲဒၣ် ယွၤကကွၢ်ထွဲနခံ, ယအဲၣ်ဒိးဖးဖျၢၣ်ဖိတစဲးန့ၣ်လီၤ. သုတသူၣ်ကိၢ်သးဂီၤတဂ့ၤ, ယွၤကကွၢ်ထွဲနခံ, နာ်အတၢ်အဲၣ်တၢ်ကွံတက့ၢ်, ယွၤကကွၢ်ထွဲနခံ, တၢ်မၤမ့ၢ်အါတုၤသးဟးဂီၤ, ယွၤကကွၢ်ထွဲနခံ, တၢ်မ့ၢ်လီၤပျံၤလီၤဖုးနၤဒီး, ယွၤကကွၢ်ထွဲနခံ, ဖဲဒၣ်နလိၣ်အဝဲကဟ့ၣ်, ယွၤကကွၢ်ထွဲနခံ, ယွၤတသမၢဘၣ်လ့ၤတက့ၢ်, ယွၤကကွၢ်ထွဲနခံ, ဖဲဒၣ်ဘၣ်နၤတမံၤလၢ်လၢ်, ယွၤကကွၢ်ထွဲနခံ, အိၣ်သန့ၤလၢအသးနါပှၢ်, ယွၤကကွၢ်ထွဲနခံ, ယွၤကကွၢ်ထွဲနခံ, ကိးနံၤကိးနၤ ကျဲဒီဘိညါ, ယွၤကကွၢ်ထွဲနခံ, သးကကွၢ်ထွဲနခံ. တၢ်သးဝံၣ်တယုၢ်အံၤန့ၣ် ဘၣ်တၢ်ကွဲးအီၤလၢ Reverend Martin န့ၣ်လီၤ. အဝဲတဘျီကွဲးဒီးနၢ်ဟဲဝဲနုာ်လၢအအိၣ်, ဒီးဘၣ်တၢ်ကွဲးအီၤလၢ အဝဲကလဲၤစံၣ်တဲၤတဲလီၤတၢ်လၢဝ့ၢ် New York န့ၣ်လီၤ. ဒီးဖဲလၢအဝဲကတိၤတၢ်ဒီး ပှၤလၢအကွဲးအီၤဆၢကတီၢ်န့ၣ် အဖိခွါန့ၣ်ဂဲၤဝဲဒၣ်လၢအကပၤ, အဖိခွါဂဲၤဝဲဒၣ်လၢအကပၤဒီးကနၣ်ဝဲဒၣ်အပၢ် ကတိၤတၢ်ဒီးပှၤလၢအကွဲးအီၤတဂၤအဆၢကတီၢ်န့ၣ် အဝဲကနၣ်ဝဲဒၣ်တဘျီဃီန့ၣ် အဝဲတဲဘၣ်အပၢ်လၢ အပၢ်ဧၢ, ပှၤမ့ၢ်မၢနလဲၤစံၣ်တဲၤတဲလီၤတၢ်ဒီး ကစၢ်ယွၤကကွၢ်ထွဲအီၤ မိၢ်မိၢ်လၢအဆါတဂၤကီအသုး. ဖဲလၢအဝဲနၢ်ဟူဝဲဒၣ်အဖိခွါတဂၤအံၤအတၢ်ကတိၤတဘျီဃီန့ၣ် အဝဲအၢၣ်လီၤဝဲဒၣ်ပှၤလၢအကွဲးအီၤတဂၤ အတၢ်ကွဲးတဘျီဃီန့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် အဝဲအိၣ်ဒီးအမါလၢအဆါဝဲဒၣ် ယံာ်တ့ၢ်လၢလီၢ်မံခိၣ်တဂၤစ့ၢ်ကီးန့ၣ်လီၤ. ဒီးဖဲလၢအဝဲနၢ်ဟူဝဲဒၣ်အဖိခွါတဂၤအံၤ အတၢ်ကတိၤန့ၣ် မ့ၢ်တၢ်ကတိၤလၢဟ့ၣ်ဂံၢ်ဟ့ၣ်ဘါအီၤ လၢကအၢၣ်လီၤဝဲဒၣ်ပှၤလၢအကွဲးအီၤတဘျီဃီ, ဒီးအဖိခွါအတၢ်ကတိၤဖိအံၤန့ၣ် ကဲထီၣ်ဝဲဒၣ်တၢ်ဟ့ၣ်ဂံၢ်ဟ့ၣ်ဘါလၢ အဝဲကကွဲးထုးထီၣ်ဝဲဒၣ်တၢ်သးဝံၣ်လၢမ့ၢ်ဝဲဒၣ်ယွၤကကွၢ်ထွဲနခံန့ၣ်လီၤ. ဒီးတၢ်သးဝံၣ်တယုၢ်အံၤ ဟ့ၣ်ဂံၢ်ဟ့ၣ်ဘါပဝဲသ့ၣ်တဖၣ် ဖဲလၢပလဲၤခီဖျိကွၢ်ဆၢၣ်မဲာ် ဖဲလၢတၢ်ကီတၢ်ခဲမ့ၢ်ဂ့ၤ, ဖဲလၢပလီၤဘှံးလီၤတီၤအခါမ့ၢ်ဂ့ၤ, ဖဲလၢပနၢ်ဟူဘၣ်တၢ်သးဝံၣ် ဖဲလၢပသးဝံၣ်အီၤတဘျီလၢ်လၢ်န့ၣ် ကဲထီၣ်တၢ်ဂံၢ်တၢ်ဘါလၢပဂီၢ်အသိးန့ၣ် လၢပခါဆူမဲာ်ညါပတၢ်အိၣ်မူစ့ၢ်ကီး ကစၢ်ယွၤအၢၣ်လီၤတၢ်ဒီးပှၤလၢကကွၢ်ထွဲပှၤန့ၣ်လီၤ. အဃိဒီးမုၢ်တဂီၤညါအံၤ သးအိၣ်မၤလိတၢ်ဂ့ၢ်လၢအမ့ၢ်ဝဲဒၣ် ယွၤအိၣ်ဒီးပှၤကွၢ်ထွဲပှၤန့ၣ်လီၤ. ယွၤအိၣ်ဒီးပှၤကွၢ်ထွဲပှၤ, ဒီးလံာ်စီဆှံခံတီၤလၢပသရၣ်မုၣ်ဖးဖျါထီၣ်အီၤ ထါစံးထီၣ်ပတြၢၤ 46, ပမ့ၢ်ကွၢ်ဒီဆၢညါအီၤနီၤ, ထါစံးထီၣ်ပတြၢၤ 46 အဆၢဖိ 1 တုၤလၢ 11 မ့ၢ်ထါသးဝံၣ်တယုၢ်လၢအသ့ၣ်နီၣ် အသ့ၣ်နီၣ်မၤလၤကပီၤယွၤနီၤ, ပှၤဟ့ၣ်ဂံၢ်ဟ့ၣ်ဘါ အပှၤဂံၢ်ဆူၣ်ဘါဆူၣ်လၢအဒီဒၣ်အိၣ်ပိာ်ပှၤ, ဒီးအိၣ်ပိာ်ဝဲဒၣ်အပှၤဂီၢ်မုၢ် လၢအစိအကမီၤအဂ့ၢ်န့ၣ်လီၤ. ဒီးဟ့ၣ်ဂံၢ်ဘါစ့ၢ်ကီးပှၤလၢ ပကမုၢ်လၢ်ဒီးနာ်ယွၤ, ယွၤအစိအကမီၤအိၣ်ဒီးအတၢ်အံးထွဲကွၢ်ထွဲပှၤ, ယွၤအလၤကပီၤအိၣ်ဒီးပှၤ, ယွၤအလၤကပီၤအိၣ်လၢပဃၢၤဝးဝး ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကတီၢ်န့ၣ်လီၤ. ပမ့ၢ်ကွၢ်လၢခံကွဲးနီၣ်တၢ်အဆၢဒိၣ် 20 န့ၣ် ပသ့ၣ်ညါပှၤကိးဂၤဒဲးလီၤ. မ့ၢ်ဝဲဒၣ် စီၤပၤယဟိၤၡဖးအဂ့ၢ်န့ၣ်လီၤ. စီၤပၤယဟိၤၡဖးအဝဲဘၣ်လဲၤခီဖျိဝဲဒၣ် ဒုၣ်ဒါသ့ၣ်တဖၣ် ဖဲတၢ်ဟဲဝးတရံးအီၤအခါန့ၣ် အဝဲကွၢ်ထီၣ်တၢ်ဆူကစၢ်ယွၤအအိၣ်, ဒီးကစၢ်ယွၤမၤစၢၤအီၤလီၤလိၢ်လီၤလးအဂ့ၢ်, ဒီးဖဲလၢအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် ကစၢ်ယွၤမ့ၢ်တၢ်ဂံၢ်တၢ်ဘါလၢအဝဲအဂီၢ်, ဒီးကစၢ်ယွၤမၤစၢၤအဝဲသ့ၣ် ဖဲလၢပှၤဟီၣ်ခိၣ်ဖိသ့ၣ်တဖၣ်မၤစၢၤတသ့ လၢတၢ်ကီတၢ်ခဲအဆၢကတီၢ်န့ၣ် ပကထံၣ်ဘၣ်န့ၣ်လီၤ. အဃိဒီးလၢ ပတၢ်ဂ့ၢ်အံၤအဖီခိၣ် ပကမၤလိသကိးတၢ်ဂ့ၢ်ဖိဒ်လာ်အံၤအသိးန့ၣ်လီၤ. တၢ်နီၤဖးဖိတၢတဘီကမ့ၢ်ဝဲဒၣ် ယွၤမ့ၢ်နဂီၢ်န့ၣ်လီၤ. ယွၤမ့ၢ်နဂီၢ်, ဒီးပမ့ၢ်ကွၢ်ထါစံးထီၣ်ပတြၢၤ ယိၤ 46 အဆၢဖိ 1 တုၤလၢ 3, ယွၤမ့ၢ်ပတၢ်ပူၤဖျဲးလီၤဒီးပဂံၢ်ပဘါလီၤ. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤဆီဒၣ်တၢ်လီၤ. မၤသးဒ်န့ၣ်ဒီး ဟီၣ်ခိၣ်မ့ၢ်လဲလိာ်အလီၢ်ဘၣ်ဆၣ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤဘၣ်ဆၣ်, အထံမ့ၢ်သီၣ်ရူၢ်ရူၢ်ဒီးသဘှဲထီၣ်ဘၣ်ဆၣ်, ကစၢၢ်ကလိဆဲးဆှိးလၢအလီၤပီဒိၣ်အဃိဘၣ်ဆၣ်ဒီး ပတပျံၤဘၣ်တၢ်ဘၣ်. ထါစံးထီၣ်ပတြၢၤ 46 အဆၢဖိ 1 တုၤလၢ 3 အံၤ ပာ်ဖျါထီၣ်ဝဲဒၣ် ကစၢ်ယွၤမ့ၢ်ပှၤတဂၤလၢမၤတၢ်အၢၣ်လီၤအီလီၤဒီးပှၤန့ၣ်လီၤ. ဟီၣ်ခိၣ်မ့ၢ်လဲလိာ်အလီၢ်, ကစၢၢ်ကလိမ့ၢ်ဘၣ်တၢ်စိာ်အီၤဆူပီၣ်လဲၣ်အသးကံၢ်ပူၤ, ထံတဖၣ်မ့ၢ်သီၣ်ရူၢ်ရူၢ်, အသဘှဲမ့ၢ်ထီၣ်, ကစၢၢ်ကလိဆဲးဆှိးလၢပီဒိၣ်ထဲလဲၣ်ဂ့ၤထဲလဲၣ်ဂ့ၤဘၣ်ဆၣ်, ယွၤမ့ၢ်ပှၤတဂၤလၢအမၤပူၤဖျဲးနၤဒီးယၤန့ၣ်လီၤ. ဒ်စီၤပၤယဟိၤၡဖးဘၣ်လဲၤခီဖျိ ဟီၣ်ခိၣ်ဆဲးဆှိးလၢပီဖးဒိၣ်လၢအမ့ၢ် ဒုၣ်ဒါသၢဖုအတၢ်ဟဲထီဒါအီၤဘၣ်ဆၣ်, ကစၢ်ယွၤဆၢထၢၣ်လၢစီၤပၤယဟိၤၡဖးဒီးအပှၤဂီၢ်မုၢ်တဖၣ်အမဲာ်ညါန့ၣ်လီၤ. ပဝဲပှၤကညီသ့ၣ်တဖၣ် ပတၢ်အိၣ်မူလီၤဂာ်ဒီး ချံဖိတဘ့ၣ်လၢအိၣ်ဝဲဒၣ်လၢပီၣ်လဲၣ်ပူၤန့ၣ်လီၤ. ဒီးတဘျီတခီၣ်ပီၣ်လဲၣ်အမဲာ်ဖံးခိၣ်န့ၣ် တဘျီဘျီလီၤဂာ်ဒ်သိးချီၣ်ဖိတဘ့ၣ်လၢအိၣ်လၢ ဒၢပဒါလီၤဃာ်အီၤ, ဒီးတဘျီဘျီန့ၣ် ပီၣ်လဲၣ်အမဲာ်ဖံးခိၣ်အံၤန့ၣ်ဟူးဝးဝဲဒၣ်, ဒီးတဘျီဘျီန့ၣ်န့ၣ် ပီၣ်လဲၣ်အမဲာ်ဖံးခိၣ်အံၤန့ၣ် ဟူးဝးဒိၣ်ဝဲဒၣ်, ဒီးတဘျီဘျီန့ၣ်န့ၣ် ဘူးတ့ၢ်မးလၢ ချံဖိအံၤန့ၣ် ကလီၤဘျၢဝဲဒၣ်န့ၣ်လီၤ. ဘၣ်ဆၣ်ပှၤကွဲးထါဟ့ၣ်ဂံၢ်ဘါပှၤလၢ ပမ့ၢ်ကွၢ်ဆၢၣ်မဲာ် ဒီးဟီၣ်ခိၣ်ကစၢၢ်အတၢ်ဆဲးဆှိး သးသမူအလီၤပီမ့ၢ်ဒိၣ်ထဲလဲၣ်ဂ့ၤထဲလဲၣ်ဂ့ၤဘၣ်ဆၣ်, ပမ့ၢ်ဃုကစၢ်ယွၤအမဲာ် ဒ်စီၤပၤယဟိၤၡဖးအသိးန့ၣ်, ယွၤတီဒီးအတၢ်အၢၣ်လီၤဒီးပှၤ, ဒီးကဆၢထၢၣ်လၢပဂီၢ်, ကမၤပူၤဖျဲးပှၤလၢတၢ်ကီတၢ်ခဲအဆၢကတီၢ်န့ၣ်လီၤ. ပှၤကွဲးလံာ်မံၤဟူသၣ်ဖျါတဂၤစံးဝဲဒၣ်, ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲန့ၣ်, ကွၢ်တၢ်လိၤလိၤဆူကစၢ်ယွၤအအိၣ်, ဒီးအစိကမီၤအအိၣ်န့ၣ်တက့ၢ်. အဝဲမ့ၢ်ပှၤလၢကဟုကယာ်နၤလၢတၢ်ကီတၢ်ခဲအပူၤန့ၣ်လီၤ. အဃိဒီးလၢပကအိၣ်မူ ပတၢ်အိၣ်မူခါဆူမဲာ်ညါအဂီၢ်န့ၣ်, ပကကွၢ်တၢ်ဆူကစၢ်ယွၤအအိၣ်လိၤလိၤ, ဒီးပကပျဲအဝဲကဟုကယာ်ပှၤလၢတၢ်ကီတၢ်ခဲအဆၢကတီၢ်န့ၣ်တက့ၢ်. ဒီးတၢ်နီၤဖးခံဘီတဘီကမ့ၢ်ဝဲဒၣ် ယွၤအိၣ်ဒီးနၤလီၤ. ယွၤအိၣ်ဒီးနၤ. ထါစံးထီၣ်ပတြၢၤ 46 အဆၢဖိ 4 တုၤလၢ 7, ထံမိၢ်ပှၢ်အထံဖးဒ့တဖၣ်န့ၣ် ဒုးသးခုယွၤအဝ့ၢ်, တၢ်ထီၣ်ထီတဂၤ အအိၣ်အဆိးအလီၢ်စီဆှံလီၤ. ယွၤအိၣ်ဝဲလၢအသးကံၢ်ပူၤလီၤ, တဟူးတဝးဘၣ်. လၢမုၢ်ဆ့ၣ်ဝါထီၣ်န့ၣ် ယွၤကမၤစၢၤအီၤလီၤ. ပှၤကလုာ်တဖၣ်အသီၣ်ထီၣ်ရူၢ်ရူၢ်, ဘီမုၢ်တဖၣ်ဟူးဝးဝဲလီၤ. အဝဲဒၣ်ဒုးသီၣ်လီၤအကလုာ်, ဒီးဟီၣ်ခိၣ်ပှံာ်ဝဲလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. ယွၤအိၣ်လၢအသးကံၢ်ပူၤ, တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. စီၤပၤယဟိၤၡဖးလၢတၢ်ဒုးတဘျီအံၤန့ၣ် အဝဲပာ်ဖျါထီၣ်ဝဲဒၣ်လၢအဂံၢ်ဘါတအိၣ်ဘၣ်. ကဘၣ်မၤမနုၤလဲၣ်မနုၤလဲၣ်န့ၣ် တဲဝဲတဘၣ်ဘၣ်, အဝဲပျံၤတၢ်ဒိၣ်မးန့ၣ်လီၤ. ဘၣ်ဆၣ်ဖဲအဝဲကွၢ်ဃီၤတၢ်ဆူကစၢ်ယွၤအအိၣ်န့ၣ် ကစၢ်ယွၤတဲဘၣ်အီၤလၢ တဘၣ်ပျံၤတၢ် တဘၣ်ဘၣ်ယိၣ်တၢ်တဂ့ၤ. တၢ်ဒုးန့ၣ်တမ့ၢ်နတၢ်ဘၣ်, မ့ၢ်ယတၢ်လီၤ. ဒ်ကစၢ်ယွၤတဲအီၤအသိးန့ၣ် ကစၢ်ယွၤအိၣ်ဒီးအီၤ, ကစၢ်ယွၤတပျဲအဝဲလဲၤဒုးတၢ်ဘၣ်, ထဲဒၣ်ကစၢ်ယွၤမၢအကွၢ်ကစၢ်ယွၤအတၢ်မၤလီၤလး, ကစၢ်ယွၤအတၢ်မၤစၢၤအဝဲသ့ၣ်န့ၣ်လီၤ. ကစၢ်ယွၤအကလုၢ်စီဆှံသူၣ်ဒဲဝးတရံးအဝဲသ့ၣ်လၢတၢ်ကီတၢ်ခဲတၢ်ကိၢ်တၢ်ဂီၤအကတီၢ်န့ၣ်လီၤ. အဲၣ်ဒိးပာ်ဖျါထီၣ်ဝဲဒၣ် တၢ်အုၣ်သးအမ့ၢ်အတီတခါ, တဘျီန့ၣ်န့ၣ် ခီလ့ၣ်ကၠိဖိမုၣ်အိၣ်ဝဲဒၣ်ခံဂၤန့ၣ်လီၤ. အဝဲသ့ၣ်ဒီသကိးဖိခံဂၤန့ၣ် အဲၣ်လီၤသးဒိၣ်မး ဘၣ်ဆၣ်တဘျီန့ၣ်န့ၣ် သကိးဖိတဂၤန့ၣ်န့ၣ် တဲဝဲဒၣ်အတံၤသကိးလၢန့ၣ်တဂၤလၢ ပကလဲၤဟးဆူတရူးကီၢ်ဝဲနီၤ. ဖဲန့ၣ်န့ၣ် အဒီသကိးခံဂၤန့ၣ်န့ၣ် ပိာ်လီၤအခံဒီးလဲၤဟးလိာ်ကွဲဝဲဒၣ်လီၤ. မ့မ့ၢ်တံၤသကိးန့ၣ်တဂၤန့ၣ် တလဲၤတုၤဘူးနီတဘျီဘၣ်. ဘၣ်ဆၣ်သနာ်က့နာ်ဝဲဒၣ်တံၤသကိးတဂၤဒီးလဲၤပိာ်ဝဲဒၣ်အခံန့ၣ်လီၤ. ဒီးတသီန့ၣ်န့ၣ် အသကိးန့ၣ် သးကလဲၤဟးစိာ်လၢတၢ်လီၢ်လၢအမံၤဟူသၣ်ဖျါ, ဖဲန့ၣ်ဖဲလဲၤတုၤဝဲဒၣ်လၢပှၤအါဒံအါဂၤပှၤအိၣ်အါအလီၢ်န့ၣ်န့ၣ် အတံၤသကိးလၢအလဲၤကိးတဂၤန့ၣ် ဟါမၢ်, ဟါမၢ်ဝဲ အဝဲဟးဃုဝဲဒၣ်တဘၣ်ဘၣ်. ဖဲန့ၣ်ဆၢကတီၢ်န့ၣ် တယံာ်တမီၢ်န့ၣ် အဝဲသ့ၣ်ညါဝဲဒၣ်လၢအသကိးန့ၣ်န့ၣ်ဆါအီၤဝဲနီၤ, အသကိးန့ၣ်ဆါအီၤ ဖဲန့ၣ်တၢ်ကိၢ်တၢ်ဂီၤဘၣ်အီၤဒီးအဝဲ ကတိၤလီၤဒၣ်လၢအဟံၣ်ဃီဝဲနီၤ လၢကီၢ်ပယီၤဖဲန့ၣ်န့ၣ် မိၢ်ပၢ်သ့ၣ်တဖၣ်စ့ၢ်ကီးမၤစၢၤအီၤတဘၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် အဝဲလဲၤတုၤအလီၢ်န့ၣ် အနီၢ်ကစၢ်ဒၣ်ဝဲစ့ၢ်ကီးတသ့ၣ်ညါဝဲဘၣ်လဲၤအိၣ်ဖဲလဲၣ်န့ၣ်, ဖဲန့ၣ်န့ၣ် အဝဲမၤတၢ်မနုၤမးတဘၣ်ဘၣ်ဘီန့ၣ် သးဃ့ဘါထုကဖၣ်လၢသးတၢ်အိၣ်မူပူၤန့ၣ် သးဃ့ဘါထုကဖၣ်တတတဘျီလီၤ. သးဃ့လၢကစၢ်ယွၤကမၤစၢၤသးလီၤဝဲနီၤ. တဆီတဆီဘီန့ၣ်န့ၣ် ဖဲလၢဖးဖီမုၢ် 12 နၣ်ရံၣ်န့ၣ် သးပာ်လီၤသးသးလၢသးကဃ့ၢ်ထွါထီၣ်လီၤ. ပှၤက့ၤကိးလၢတၢ်လီၢ်ဖဲလဲၣ်စ့ၢ်ကီး အဝဲတသ့ၣ်ညါဝဲဘၣ်. ဖဲန့ၣ်န့ၣ် သးပာ်လီၤသးသးလၢသးကဃ့ၢ်ထွါထီၣ်လီၤ. ဖဲန့ၣ် သးဘါထုကဖၣ်ကစၢ်ယွၤမၤစၢၤသးလီၤနီၤ. နမ့ၢ်မၤစၢၤသးန့ၣ် သးကအုၣ်သးသးလၢနတၢ်မၤစၢၤတဘျီညါအံၤလီၤ. ဖဲန့ၣ်န့ၣ် အဝဲထွါထီၣ်ဃ့ၢ်ဝဲဒၣ်, သးထွါထီၣ်ဃ့ၢ်ဒီးတဆီတဆီတဆီန့ၣ် သးထွါထီၣ်ဃ့ၢ်ဝဲ သးက့ၤတုၤဝဲဒၣ်လၢကျဲမုၢ်ဖးဒိၣ်, ကျဲမုၢ်ဖးဒိၣ်ဝဲ သးကဘၣ်လဲၤဖဲလဲၣ်စ့ၢ်ကီး သးတသ့ၣ်ညါဘၣ်ဒီး သးဃ့ဒၣ်လၢကစၢ်ယွၤကမၤစၢၤသးလီၤ. ဖဲန့ၣ်န့ၣ် သးထံၣ်ဝဲဒၣ်သိလ့ၣ်ဟဲတခိၣ်, အဝဲကိးတြီဝဲဒၣ်မ့ၢ်နီၤ, ဘၣ်ဒုးထီၣ်ဝဲဒၣ်လၢကါတခိၣ်န့ၣ်အလိၤစ့ၢ်ကီးထံၣ်ဝဲဒၣ်လီၤ. ပှၤတရူးဖိသ့ၣ်တဖၣ်ဒီး သးတဲတရူးကျိာ်ဒီးတဘၣ်ဘၣ်, အဝဲတနၢ်ပၢၢ်သးကျိာ် သးတနၢ်ပၢၢ်အကျိာ်ဘၣ်. ဖဲန့ၣ်သးပျးဒၣ်သးဆူသးခီၣ်လီၤ. လီၢ်ခံန့ၣ်ဒီး သးသ့ၣ်ညါဝဲဒၣ်လၢကါတခိၣ်လၢသးထီၣ်န့ၣ်မ့ၢ်ဝဲဒၣ် တရူးပၢၤကီၢ်အကါအီၤနီၤ. ဖဲန့ၣ်န့ၣ် လီၢ်ခံ အဝဲန့ၣ်န့ၣ် ဘၣ်တၢ်ပၢၤဃာ်အီၤလၢတရူးအကီၢ်ဖဲန့ၣ်တလါ, ဒီးလီၢ်ခံန့ၣ် တၢ်ဟဲက့ၤဆှၢက့ၤအီၤလၢကီၢ်ပယီၤ, ဒီးအဝဲဟဲက့ၤတုၤဘၣ်, ဒီးသးအုၣ်သးသးတီတီလၢကစၢ်ယွၤအိၣ်ဒီးသး, ကစၢ်ယွၤမၤပူၤမၤဖျဲးသးန့ၣ်လီၤ. ဒီးသးသ့ၣ်ညါဘၣ်လၢဖဲလၢတၢ်ကီတၢ်ခဲအဆၢကတီၢ်န့ၣ် ကစၢ်ယွၤတဒုးဟးသးလၢသးခီၣ်ဘၣ်နီၤ, ကစၢ်ယွၤယိးဃာ်သးန့ၣ်လီၤ. ဒ်ပိာ်မုၣ်ဖိတဂၤ ကစၢ်ယွၤယိးဃာ်အီၤအသိးန့ၣ် ကစၢ်ယွၤယိးဃာ်စ့ၢ်ကီးစီၤပၤယဟိၤၡဖးဒီးပှၤဂီၢ်မုၢ်, တကးဒံးဘၣ်ကစၢ်ယွၤယိးဃာ်နၤဒီးယၤ လၢတၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်န့ၣ်လီၤ. အဃိဒီးလၢပကလဲၤခီဖျိစ့ၢ်ကီး 2025 န့ၣ် ပတၢ်လဲၤခီဖျိစ့ၢ်ကီး ကစၢ်ယွၤယိးဃာ်ပှၤ, အဃိဒီးဖဲလၢပအိၣ်မူလၢဟီၣ်ခိၣ်အံၤန့ၣ် ပပၢ်လၢအသ့တၢ်လၢာ်တဂၤအံၤန့ၣ် အိၣ်ဒီးပှၤ, လဲၤတၢ်ဒီးပှၤလၢပမဲာ်ညါလီၤ. ပပျံၤတၢ်အလီၢ်တအိၣ်ဘၣ်. တၢ်နီၤဖးသၢဘီတဘီမ့ၢ်ဝဲဒၣ် ယွၤအစိကမီၤအိၣ်လၢနဖီခိၣ်, ယွၤအစိကမီၤအိၣ်လၢနဖီခိၣ်, ထါစံးထီၣ်ပတြၢၤ 46 အဆၢဖိ 8 တုၤလၢ 11. ဟဲကွၢ်ယွၤအမၤတၢ်တဖၣ်, လၢအပာ်လီၤတၢ်အိၣ်သယုၢ်တဖၣ်လၢဟီၣ်ခိၣ်ချၢန့ၣ်တက့ၢ်. ဒုးအိၣ်ကတီၤတၢ်ဒုးတၢ်ယၤတဖၣ် တုၤလၢဟီၣ်ခိၣ်အကတၢၢ်လီၤ. မၤကၢ်ချံၣ်ဧိၤပျၢ်ဧိၤ, ဒီးဒီၣ်တဲာ်ကွံာ်ဘီဧိၤနးဧိၤ, ဒီးစုထီၣ်ကွံာ်လ့ၣ်ကဟၣ်လၢမ့ၣ်အူလီၤ. အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တၢ်သုးမုၢ်ဂီၢ်မုၢ်အယွၤအိၣ်ဒီးပှၤ, စီၤယွၤကိာ်အကစၢ်မ့ၢ်ပတၢ်ပူၤဖျဲးအလီၢ်လီၤ. ထါစံးထီၣ်ပတြၢၤ 46 ဆၢဖိ 10 လၢပဖး အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. ကစၢ်ယွၤမၢစီၤပၤယဟိၤၡဖးအိၣ်ဃိကလာ်, ဒီးထဲကွၢ်ကစၢ်ယွၤအတၢ်မၤလီၤလး, ဒီးအတၢ်အုၣ်က့ၤခီၣ်က့ၤန့ၣ်လီၤ. တၢ်လဲၤဒုးတၢ်ဒီးဒုၣ်ဒါသၢဖုအံၤန့ၣ် တလိၣ်စုကဝဲၤဘၣ်. ထါစံးထီၣ်ပတြၢၤ 46 ဆၢဖိ 9, ဒုးအိၣ်ကတီၤတၢ်ဒုးတၢ်ယၤ, မၤကၢ်ချံၣ်ဧိၤပျၢ်ဧိၤ, ဒီးဒီၣ်တဲာ်ကွံာ်ဘီဧိၤနးဧိၤ, ဒီးဒုးစုကွံာ်လ့ၣ်ကဟၣ်လၢမ့ၣ်အူလီၤ. တၢ်ဒုးတဘျီအံၤ ကစၢ်ယွၤပာ်ဖျါအစိကမီၤလီၤလးလၢပှၤဟီၣ်ခိၣ်ဖိမၤဝဲတသ့ဘၣ်န့ၣ်လီၤ. ဒီးတၢ်ဒုးတဘျီအံၤ စုကဝဲၤမ့ၢ်ဝဲဒၣ် တၢ်သးဝံၣ်စံးထီၣ်ပတြၢၤကစၢ်ယွၤန့ၣ်လီၤ. စံးထီၣ်ပတြၢၤယွၤတက့ၢ်. အဂ့ၢ်ဒ်အံၤ, ဂ့ၤဝဲလီၤ. အဂ့ၢ်ဒ်အံၤ, အဘျုးအဖှိၣ်အိၣ်ဝဲလီၤထူလီၤယိာ်လီၤ. ဖဲန့ၣ်ဒုၣ်ဒါတဖၣ်န့ၣ် အဝဲသ့ၣ်အမဲာ်ခံးလီၤဝဲဒၣ်, ဒီးတထံၣ်ဘၣ်ပှၤယူဒၤဖိတဖၣ်ဘၣ်. အဝဲသ့ၣ်မၤသံလိာ်သးကဒဲကဒဲ, ဒီးကစၢ်ယွၤဒုးန့ၢ်တၢ်လၢအစိကမီၤလီၤလးလၢပှၤယူဒၤဖိသ့ၣ်တဖၣ်အဂီၢ်န့ၣ်လီၤ. ဝံယၡါယၤအဆၢဒိၣ် 41 အဆၢဖိ 10 စံးဝဲဒၣ်, ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ကွၢ်တရံးတၢ်တဂ့ၤ, အဂ့ၢ်ဒ်အံၤ, ယမ့ၢ်နကစၢ်လီၤ. ယဒုးဆူၣ်ထီၣ်လံနဂံၢ်နဘါလံ. မ့ၢ်မးယမၤစၢၤလံနၤလံ. မ့ၢ်မးယဒုးအိၣ်ကျၢၤလံနၤလၢနစုထွဲအတီအလိၤန့ၣ်လီၤ. မုၢ်တဂီၤညါအံၤ ပတၢ်ဂ့ၢ်စံးဘၣ်ပှၤလၢ ယွၤအိၣ်ဒီးပှၤကွၢ်ထွဲပှၤအံၤန့ၣ် သးအိၣ်မၤကတၢၢ်လၢ အတၢ်ဒိအမ့ၢ်အတီဖိတခါစ့ၢ်ကီးန့ၣ်လီၤ. လၢနံၣ်ကယၤဘျဲၣ်အဆၢကတီၢ်လၢသဝီတဖျၢၣ်အပူၤန့ၣ် ဖုသးပှၢ်အိၣ်ဝဲဒၣ်တဂၤန့ၣ်လီၤ. အဝဲန့ၣ်န့ၣ်အိၣ်ဝဲဒၣ်ဒီးအပျဲၢ်သ့ၣ်တဖၣ်လၢ ဟးဒိဝဲဒၣ်တမျၢ်တဘျီဘၣ်တဘျီန့ၣ်လီၤ. ဒီးလၢသဝီပူၤစ့ၢ်ကီးအိၣ်ဝဲဒၣ်ဒီးသရၣ်ဒိၣ်တဂၤ, တၢ်အိၣ်ဖှိၣ်သရၣ်ဘၣ်နီၤ, သရၣ်ဒိၣ်တဂၤ, သရၣ်ဒိၣ်တဂၤန့ၣ်အိၣ်ဝဲဒၣ်ဒီးအကသ့ၣ်ဖိတဒု, ဒီးအဝဲန့ၣ်န့ၣ်တဘျီဘၣ်တဘျီန့ၣ် ဒိဝဲဒၣ်ကသ့ၣ်တဒုအံၤဒီး လဲၤဒုးအီၣ်ဘူၣ် ဖဲလၢပှၤကွဲအီၤလၢတၢ်အိၣ်ဖှိၣ်တဖုဘၣ်တဖုကွဲအီၤဆၢကတီၢ်န့ၣ်လီၤ. တဘျီန့ၣ်ဖဲလၢသရၣ်တဂၤအံၤန့ၣ် လဲၤဒုးအီၣ်ဘူၣ်ဒီးကဟဲက့ၤဝဲဒၣ်လၢ တၢ်အိၣ်တၢ်ဆိးလီၢ်ဆၢကတီၢ်န့ၣ် တမျၢ်တဖုအံၤန့ၣ်ခိးဃာ်အခိၣ်လၢ ပှၢ်လၢ်ကျါလၢကဒိဝဲဒၣ်သရၣ်တဂၤအံၤတမျၢ်န့ၣ်လီၤ. ဒီးဖဲလၢသရၣ်တဂၤအံၤဟဲက့ၤဝဲဒၣ်တဆီဘၣ်တဆီန့ၣ်န့ၣ် တမျၢ်သ့ၣ်တဖၣ်န့ၣ် တၢ်ကဒိအီၤဖဲန့ၣ်ဆၢကတီၢ်န့ၣ် ထံၣ်ဝဲဒၣ်သရၣ်တဂၤအံၤန့ၣ်န့ၣ် အကသ့ၣ်တဒုန့ၣ်ဝါအီၤနီၤ. ဘၣ်န့ၣ် ဖုသးပှၢ်တဂၤအံၤစ့ၢ်ကီးလၢအလီၢ်ခံန့ၣ်န့ၣ် တၢ်ကံးညာ်ဝါ ပှၤလၢကူသိးဝဲဒၣ်တၢ်ကံးညာ်ဝါသ့ၣ်တဖၣ်န့ၣ် ပိာ်ဝဲဒၣ်အခံအါမးန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်တဖၣ်န့ၣ် ဒိဝဲဒၣ်တမျၢ်တဘူၣ်လၢၤဘၣ်ဝဲ က့ၤဝဲဒၣ်န့ၣ်လီၤ. ဖဲန့ၣ်န့ၣ် တသးမံဝဲဘၣ်, ဖုသးပှၢ်တဂၤန့ၣ် တသးမံဝဲဒၣ်လၢ အတၢ်ဒိတမျၢ်တဘျီညါန့ၣ်ဘၣ်အဃိသတးန့ၣ် လဲၤဝဲဒၣ်လၢတၢ်အိၣ်ဖှိၣ်သရၣ်တဂၤန့ၣ်အိၣ်ဘီ သံကွၢ်ဝဲဒၣ် ဖဲလၢမဟါကနလဲၤဘါယွၤနဟဲက့ၤလၢကျဲန့ၣ်န့ၣ် ပှၤလၢကူသိးတၢ်ဝါသ့ၣ်တဖၣ်န့ၣ် အိၣ်ဖဲလဲၣ်. ဘၣ်ဖဲန့ၣ်န့ၣ် သရၣ်န့ၣ်ဒၣ်တဲအီၤ ဖဲလၢမဟါကယဟဲက့ၤန့ၣ် ယဟဲက့ၤဒၣ်တဂၤလီၤ. ဘၣ်တၢ်တမ့ၢ်ဘၣ်, သသးဒိနၤတမျၢ်သးဟဲခိးနၤန့ၣ် သးထံၣ်ဝဲဒၣ် ပှၤဟဲက့ၤပိာ်နခံဘၣ်နီၤ, ပှၤဟဲက့ၤပိာ်နခံသ့ၣ်တဖၣ် ကူသိးဝဲဒၣ် တၢ်အဝါန့ၣ်လီၤ. ဖဲန့ၣ်ဆၢကတီၢ်န့ၣ်န့ၣ် သရၣ်န့ၣ်တဲအီၤ ယဟဲက့ၤဒၣ်တဂၤလီၤ. ဘၣ်ဆၣ်တချုးလၢယဟဲက့ၤန့ၣ် ယဒုးအးလီၤ ယဃ့ဘါထုကဖၣ်ဒီးယအးလီၤယသးလၢကစၢ်ယွၤအစုပူၤန့ၣ်လီၤ. ဖဲန့ၣ်ပှၤတမျၢ်တဂၤအံၤသံကွၢ်အီၤ, မ့မ့ၢ်ဒ်န့ၣ်န့ၣ် နကစၢ်န့ၣ်မ့ၢ်ကစၢ်လၢအမူဝဲသၢ. ဖဲန့ၣ်သရၣ်န့ၣ်က့ၤစံးဆၢအီၤလၢ မ့ၢ်, ယကစၢ်မ့ၢ်ကစၢ်လၢအမူဝဲ, ဒီးမၤစၢၤယၤ, ဒီးအိၣ်ဒီးယၤ, ကွၢ်ထွဲယၤဖဲယလိၣ်ဘၣ်တၢ်မၤစၢၤအခါန့ၣ်လီၤ. ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်ဒၣ်လဲာ် အဝဲကွၢ်ထွဲယၤန့ၣ်လီၤ. ဖဲန့ၣ်န့ၣ် တမျၢ်ခိၣ်တဂၤစံးဘၣ်သရၣ်လၢ ယကစူၢ်က့ၤနာ်က့ၤကစၢ်လၢအမူဝဲတဂၤ, ဒီးပာ်တ့ၢ်ညိကွံာ်တၢ်မၤလၢယမၤအီၤခဲအံၤ, ဒီးပိာ်နခံ ဒီးကဲထီၣ်နတံၤနသကိး, ဒီးယကမၤစ့ၢ်ကီးကစၢ်အတၢ်န့ၣ်လီၤ. ကစၢ်ယွၤအိၣ်ဒီးစီၤပၤယဟိၤၡဖးလၢဒုၣ်ဒါသ့ၣ်တဖၣ်အမဲာ်ညါလီၤ. လၢတၢ်ကီတၢ်ခဲတၢ်ကိၢ်တၢ်ဂီၤအဆၢကတီၢ်စ့ၢ်ကီး ကစၢ်ယွၤတပျဲစုပျဲခီၣ်ပှၤဘၣ်. ကစၢ်ယွၤ လၢပဝဲပှၤဟီၣ်ခိၣ်ဖိသ့ၣ်တဖၣ် ပထံၣ်တၢ်ရှုံးန့ၣ် ကစၢ်ယွၤထံၣ်တၢ်ဆူညါ, ဒီးဖဲလၢပလီၤဘှါအကတီၢ်န့ၣ် ကစၢ်ယွၤဟ့ၣ်ဂံၢ်ဘါပှၤန့ၣ်လီၤ. ဒီးပှၤလၢအကွၢ်ထံယွၤန့ၣ် ယွၤကကွၢ်ထံတၢ်ကီတၢ်ခဲအသိးန့ၣ် လၢခါဆူမဲာ်ညါပတၢ်အိၣ်မူပတၢ်လဲၤခီဖျိပူၤစ့ၢ်ကီး ပကကွၢ်ထံကစၢ်ယွၤ, ဒီးခီဖျိလၢပကွၢ်ထံကစၢ်ယွၤအဃိသတး ကစၢ်ယွၤကကွၢ်ထံပှၤ, ဒီးကစၢ်ယွၤကကွၢ်ထံစ့ၢ်ကီးပတၢ်ကီတၢ်ခဲ, ကစၢ်ယွၤကမ့ၢ်ပဂီၢ်, ကစၢ်ယွၤကအိၣ်ဒီးပှၤ, ဒီးကစၢ်ယွၤအစိကမီၤကအိၣ်လၢပဖီခိၣ်လီၤန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢကစၢ်ယွၤအကလုၢ်ကထါတဆံးတက့ၢ်လၢမုၢ်တဂီၤညါအံၤန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤပသရၣ်မုၣ်ဒိၣ်မး လၢမုၢ်ဂီၤဒီးကတီၢ်နၣ်ရံၣ်ခဲအံၤ လုၢ်အီၣ်လုၢ်အီပှၤလၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ်လီၤ. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်စၢ်သးဘီၣ်သ့ၣ်တဖၣ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးက့ၤ ပဒီပုၢ်ဝဲၢ်သူၣ်စၢ်သးဘီၣ်သ့ၣ်တဖၣ်မ့ၢ်ဂ့ၤ ဒ်န့ၣ်အသိး ပခိၣ်ပနၢ်သ့ၣ်တဖၣ်လၢတီခိၣ်ရိၣ်မဲပှၤ လၢတၢ်သးဝံၣ်တဘျီညါအံၤန့ၣ်လီၤ. ဆၢကတီၢ်ခဲအံၤကမ့ၢ်ဝဲဒၣ်လၢတၢ်ထုကဖၣ်လၢပှဲၤဆၢကတီၢ်န့ၣ်လီၤ. ဒီးကတီၢ်ဒီးနၣ်ရံၣ်ခဲအံၤ ပှၤလၢကဆှၢပှၤလၢတၢ်ထုကဖၣ်လၢပှဲၤန့ၣ်ကမ့ၢ်ဝဲဒၣ် ပညါစၢ်လါန့ၣ်လီၤ. ဒီးပသးအိၣ်ပာ်ဖျါထီၣ်စ့ၢ်ကီးတၢ်ထုကဖၣ်အဂ့ၢ်တဆံးတက့ၢ်ဒ်န့ၣ်လီၤ. တနံၤညါအံၤ ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤဒုးကအိၣ်ဝဲဒၣ်အါမးလီၤ. ဘၣ်ဆၣ်သနာ်က့ဒီး လၢကျါပသ့ၣ်ညါဘၣ်လၢအမ့ၢ်ဝဲဒၣ် ကွဲးစၢ်ဖိမုၣ်အဒိၣ်လၢမ့မ့ၢ်ဝဲဒၣ် နီၢ်အဲၣ်သဘျ့စၢ်, ပပုၢ်ဒ့မုၣ်နီၢ်အဲၣ်သဘျ့စၢ် အဝဲပှဲၤထီၣ်ဝဲဒၣ် 8 နံၣ်တီတီစ့ၢ်ကီးန့ၣ်လီၤ. အဃိသတးဒီးပကသ့ၣ်နီၣ်ဆၢဂ့ၤဆၢဝါဘၣ်စ့ၢ်ကီးလၢတၢ်ထုကဖၣ်, ဒ်န့ၣ်အသိးပအိၣ်စ့ၢ်ကီးဒီးပှၤဘၣ်ဆူးဘၣ်ဆါသ့ၣ်တဖၣ်အကျါ ပတံၤတၢ်ဘိအနီၢ်ကစၢ်ဒၣ်ဝဲခဲအံၤဘၣ်အိၣ်လၢတၢ်ဆါဟံၣ် ပကသ့ၣ်နီၣ်ဘၣ်စ့ၢ်ကီးအီၤဒ်န့ၣ်အသိး တနံၤညါအံၤ ပခိၣ်ပနၢ်သ့ၣ်တဖၣ်အိၣ်ဝဲဒၣ်အါမးလၢအိၣ်ဒီးတၢ်လဲၤတၢ်က့ၤသ့ၣ်တဖၣ်န့ၣ်လီၤ. ပှၤလၢပကဘၣ်သ့ၣ်နီၣ်န့ၣ်မ့ၢ်ဝဲဒၣ် ပသရၣ်ဒိၣ်လီၤ. အဝဲတနံၤညါအံၤစ့ၢ်ကီး ဖဲဂီၤထၢၣ်သၢတၢ်ဘူၣ်တၢ်ဘါဝံၤအိၣ်စ့ၢ်ကီးဒီးတၢ်လဲၤတၢ်က့ၤအဃိသတးဒီး ပကသ့ၣ်နီၣ်ဘၣ်လၢတၢ်ထုကဖၣ်, ဒ်န့ၣ်အသိးပညါတိ တနံၤညါအံၤစ့ၢ်ကီးအိၣ်စ့ၢ်ကီးဒီးတၢ်လဲၤတၢ်က့ၤ, ဒီးဒ်န့ၣ်အသိး မုၢ်ကပသရၣ်မုၣ်လ့ဝါၡံလီၤ. အဝဲစ့ၢ်ကီးတနံၤညါအံၤ ကက့ၤထီၣ်လၢကၠိ အဃိသတးဒီးပကသ့ၣ်နီၣ်ဘၣ်စ့ၢ်ကီးလၢတၢ်ထုကဖၣ်, ဒီးဒ်န့ၣ်အသိးပတံၤသၣ်ဖိမုၣ်လၢမ့ၢ်ဝဲဒၣ်ပပုၢ်ဒ့မုၣ် ဖီမူဘျုးစ့ အဝဲကဘၣ်လဲၤဒိးပၠးက့ၤအသးတနံၤညါလၢန့ၣ်ပၠံၤဒီးအဃိသတး ပကသ့ၣ်နီၣ်ဘၣ်စ့ၢ်ကီးဒ်န့ၣ်အသိး ပသရၣ်ဟ့ၣ်သါလၢတၢ်လဲၤတၢ်က့ၤ အဒိၣ်ကတၢၢ်တနံၤညါအံၤ ပအိၣ်စ့ၢ်ကီးဒီးဖိသၣ်တၢ်မၤလိမ့ၢ်ဂ့ၤ, ဟးပိာ်မုၣ်ကရၢတၢ်မၤလိလံာ်စီဆှံတၢ်ဘူၣ်တၢ်ဘါမ့ၢ်ဂ့ၤစ့ၢ်ကီးန့ၣ်လီၤ. တၢ်ဆိကတၢၢ်ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး လၢကတီၢ်ဒီးနၣ်ရံၣ်ခဲအံၤ ဒ်ပဃ့တ့ၢ်အီၤအသိးအိၣ်ဒီးပှၤလၢပတၢ်ဘူၣ်တၢ်ဘါတကတီၢ်နၣ်ရံၣ်ခဲအံၤစ့ၢ်ကီးန့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီးဒ်ပသရၣ်မုၣ် လၢလီၢ်လီၤပှၤလၢကစၢ်ယွၤအကလုၢ်ကထါမ့ၢ်ဂ့ၤ ညါစၢ်လါလၢတၢ်ထုကဖၣ်လၢပှဲၤကကၢၢ်မ့ၢ်ဂ့ၤ ပစံးဘျုးဆူအီၤ အဒိၣ်ကတၢၢ် ဒီးဖဲလၢတၢ်ထုကဖၣ်ဝံၤအလီၢ်ခံ ပသရၣ်ဒိၣ်နီၢ်ကစၢ်ဒၣ်ဝဲ ကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. အဝဲစ့ၢ်ကီးပစံးဘျုးဆိဘၣ်စ့ၢ်ကီးဒ်အီၤန့ၣ်လီၤ. အဒိၣ်ကတၢၢ် ပစံးဘျုးက့ၤယွၤပှၤဂီၢ်မုၢ်ပှၤစီဆှံသ့ၣ်တဖၣ်ကိးဒ်နီၢ်ဂၤဒဲး လၢသရိာ်စိမိအပူၤမ့ၢ်ဂ့ၤ, လၢဆဲးကျိးန့ၢ်တီကိးဒ်နီၢ်ဂၤဒဲး, ပမ့ၢ်အိၣ်တၢ်လီၢ်တဂၤတပူၤတဂၤတတီၤဘၣ်ဆၣ်သနာ်က့ဒီးပသ့ၣ်ညါလီၤ. ယွၤလၢပဘါအီၤန့ၣ်မ့ၢ်ဒၣ်ယွၤထဲတဂၤအဃိသတးဒီး မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢ်လၢပှၤကိးဒ်နီၢ်ဂၤဒဲးအလိၤန့ၣ်တက့ၢ်. ခဲအံၤလၢတၢ်သးတဖျၢၣ်ဃီ ပကရူၢ်သကိးလံာ်ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီးတၢ်ထုကဖၣ်ဆၢကတီၢ်ထဲတဆၢဒီး ပကလဲၤလၢတၢ်ထုကဖၣ်လၢပှဲၤ, ဒီးပကဆီၣ်ထွဲအီၤလၢကစၢ်ခရံာ်တၢ်ထုကဖၣ် စူၢ်နာ်ပသးခုချ့ထီၣ်မ့ၢ်မ့ၢ်ဝံၤဒီး ပသရၣ်ဒိၣ်ကဟ့ၣ်က့ၤပှၤလၢတၢ်ဆိၣ်ဂ့ၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢ ယမ့ၢ်ပာ်ကဲတၢ်အၢလၢယသးကံၢ်ပူၤဒီး ယွၤတကနၣ်ဘၣ်ယၤဘၣ်. မ့မ့ၢ်